နၤလၢအဂ့ၤ, နၤလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဝဲၢ်တနၤညါအံၤ ယဟံးန့ၢ်တၢ်ကစီၣ်လၢ Multi Channel Online အဝဲ မၤကဒီးကွၢ် မ့ၢ် online အတၢ်ဂ့ၢ်တၢ်ကျိၤတစဲးဖိ လၢအဝဲလဲၤဝဲဒၣ်လၢကီၢ်လၤသူကီၢ်, တၢ်ကစီၣ်တခါအံၤ Multi Channel ကွဲးလီၤဝဲဒၣ်အခိၣ်တီ တဲဝဲဒၣ် ภารกิจนอกครั้งแรก นายกอินเดียต้อนรับมินอ่องหล่าย ประธานาธิบดีเมียนมา เยือนทางการ มุ่งผนึกสัมพันธ์ အဝဲန့ၣ်မ့ၢ်တၢ်ကစီၣ်အခိၣ်တီ, တဲဝဲဒၣ်လၢအဝဲအံၤမ့ၢ်ဝဲဒၣ် တၢ်လဲၤဝဲဒၣ်လၢထံဂုၤကီၢ်ဂၤ အတိခိၣ်ကတၢၢ်တဘျီ လၢအမ့ၢ်ဝဲဒၣ်ကီၢ်ခိၣ်အလီၢ်အလၤ, အဝဲန့ၣ်မ့ၢ်ဝဲ မ့ၢ် online တၢ်လဲၤထံၣ်လိာ်သးဒီး India အဝဲ Prime Minister ပကိးဝဲဒၣ်လၢ Modi, တဲဝဲဒၣ်တၢ်ထံၣ်လိာ်သးတဘျီညါအံၤန့ၣ်ဒီး ကဒုးအိၣ်ထီၣ်ဝဲဒၣ် တၢ်ရ့လိာ်မုာ်လိာ် ဆူမဲာ်ညါ ဃံးဃီၣ်ဒီးအါထီၣ်ဆူမဲာ်ညါန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 1 6 2026 ဖဲမုၢ်ဃ့လီၤ မုၢ်ဟါလီၤ 5 နၣ်ရံၣ် 5 ပနံးန့ၣ်လီၤ. ကွဲးဝဲဒၣ်ဆူမဲာ်ညါ တဲဝဲဒၣ်လါထီၣ် 1 သီ Narendra Modi အဝဲမ့ၢ်ဝဲဒၣ် India အ Prime Minister အဝဲတူၢ်လိာ်မုာ်ဝဲဒၣ် မ့ၢ် online လၢညါန့ၣ်ဒုး မ့ၢ် online မ့ၢ်ဝဲဒၣ် ပှၤဟံးဆူၣ်တၢ်စိတၢ်ကမီၤအခိၣ် ဘၣ်ဆၣ်နာ်က့ခဲခါအံၤခီန့ၣ်ဒီး အဝဲမ့ၢ်ဝဲဒၣ် ကီၢ်ပယီၤ President အတၢ်လဲၤအိၣ်သကိးဝဲဒၣ် India တၢ်ဆၢကတီၢ် 5 သီတဲဝဲဒၣ်, ဒီးလဲၤဃုလီၤဘီလီၤမုၢ်မတၤလၢ 5 သီညါ တဲဝဲဒၣ်ခံဂၤလဲၣ်န့ၣ် ထံၣ်လိာ်သး တၢၣ်ပီၣ်သကိးဝဲဒၣ်တၢ်လၢ India အပဒိၣ်တၢ်မၤလီၢ် ပကိးလၢ Hyderabad လၢ Delhi ဖဲလါထီၣ် 1 သီတၢ်တနံၤညါအံၤန့ၣ်လီၤ. New Delhi ဝံသးစူၤ တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်အဝဲအံၤန့ၣ်ဒီး မ့ၢ်ဝဲဒၣ် မ့ၢ် online အတၢ်လဲၤဝဲဒၣ်လၢထံဂုၤကီၢ်ဂၤ လၢကီၢ်ခိၣ်အလီၢ်အလၤန့ၣ်ဒီး အတိခိၣ်ကတၢၢ်တဘျီလီၤ တဲဝဲဒၣ်. မ့မ့ၢ်လၢ Modi ခီန့ၣ်ဒီး အဝဲတူၢ်လိာ်ဝဲဒၣ် မ့ၢ် online တဘျီညါအံၤန့ၣ် အဝဲတဲဝဲဒၣ်လၢ မ့ၢ်ဝဲဒၣ်ကီၢ်တိခိၣ်ကတၢၢ်တဘ့ၣ်စ့ၢ်ကီး လၢတူၢ်လိာ်ဝဲဒၣ် မ့ၢ် online လၢအမ့ၢ်ဝဲဒၣ် လဲၤဟးဝဲဒၣ်လၢ လဲၤဝဲဒၣ်လၢကီၢ်ခိၣ်အလီၢ်အလၤန့ၣ်လီၤ. မ့ၢ် online ဒီးလဲၤဘၣ် လၢထံဂုၤကီၢ်ဂၤ လၢ India ကီၢ်အတိခိၣ်ကတၢၢ်တဘျီ လၢကီၢ်ခိၣ်အလီၢ်အလၤ India သနာ်က့ တူၢ်လိာ်ဘၣ်ဝဲဒၣ် ကီၢ်ပယီၤ မ့ၢ်ဝဲဒၣ်ပှၤတူၢ်လိာ် မ့ၢ် online အတိခိၣ်ကတၢၢ်တဂၤစ့ၢ်ကီးန့ၣ်လီၤ. တၢ်ကစီၣ်န့ၣ်ဒီး အဝဲဒၣ် ကွဲးဝဲဒၣ်လၢ ခီနီၤ မ့ၢ် online အတၢ်လဲၤတုၤဝဲဒၣ်လၢကီၢ်လၤသူကီၢ်န့ၣ် လဲၤတုၤလၢလါထီၣ်အသီ 30 ဖဲအပူၤကွံာ်လံ. အဝဲလဲၤဝဲဒၣ်ဒီးအပဒိၣ်ပပှၢ်သ့ၣ်တဖၣ် ဝံၤဘျီန့ၣ်ဒီး လဲၤဃုာ်စ့ၢ်ကီးဝဲဒၣ်ဒီး ပှၤမၤအီၣ်မုၢ်ကျိၤဝဲၤကွာ်လၢကီၢ်ပယီၤ ပှၤဒိၣ်ကျိၣ်ဒိၣ်စ့သ့ၣ်တဖၣ် လဲၤဝဲဒၣ်ဆူ India ကီၢ်ဝံၤဘျီန့ၣ်ဒီး မ့ၢ် online သနာ်က့ အဝဲကနုာ်လီၤအိၣ်ဖှိၣ်စ့ၢ်ကီးဝဲဒၣ် ပယီၤအပှၤမၤအီၣ်မုၢ်ကျိၤဝဲၤကွာ် ဒီး India အပှၤမၤအီၣ်မုၢ်ကျိၤဝဲၤကွာ် အတၢ်အိၣ်ဖှိၣ်စ့ၢ်ကီးန့ၣ်လီၤ. တၢ်လၢထံဒိၣ်ကီၢ်လဲၢ်န့ၣ် တၢ်လၢထံကီၢ်န့ၣ် အဝဲမ့ၢ်လဲၤလၢထံဂုၤကီၢ်ဂၤန့ၣ် အါတက့ၢ်လၢ company ဖးဒိၣ်ကစၢ်သ့ၣ်တဖၣ်လဲၤပိာ်ခံမး, ဒ်သိးဒီး Donald Trump လဲၤလၢတရူးကီၢ်သနာ်က့ ပှၤဒိၣ်ကျိၣ်ဒိၣ်စ့လဲၤပိာ်ခံဒီဒူၣ်, company ကစၢ်သ့ၣ်တဖၣ်န့ၣ် လဲၤတၢၣ်ပီၣ်လၢ ကမၤအီၣ်သကိးမုၢ်ကျိၤဝဲၤကွာ်အကျိၤအကျဲကကလဲၣ် ဒ်န့ၣ်မး. အဃိသတးဒီးန့ၣ်ဒီး မ့ၢ် online သနာ်က့ ပှၤဒိၣ်ကျိၣ်ဒိၣ်စ့လၢကီၢ်ပယီၤက့ၤ လဲၤကွဲးဝဲဒၣ်တၢ်လဲၤပိာ်အခံက့ၤ ဝံၤဘျီန့ၣ်ဒီး တၢ်ကစီၣ်န့ၣ် အဝဲကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ မ့ၢ် online ဒီးလၢအပူၤကွံာ်န့ၣ်ဒုး ခီဖျိလၢအဝဲဟံးဆူၣ်ဝဲဒၣ် တၢ်စိတၢ်ကမီၤအဃိသတးဒီးန့ၣ်ဒီး အစ့ၣ်ထံကီၢ်မ့ၢ်ဂ့ၤ ဟီၣ်ခိၣ်ဒီဖျၢၣ်မ့ၢ်ဂ့ၤ ပာ်တယုၢ်ပာ်တညိကွံာ်ညီအီၤသွးကလးသုဘၣ်, လဲၤလၢန့ၣ်ဒီးပှၤ လဲၤလၢန့ၣ်ဒီးပှၤတမၤ လဲၤလၢန့ၣ်ဒီးပှၤတမၤ လဲၤဝဲသ့လၢတၢ်ထဲထံကီၢ်လၢတၢ်တူၢ်လိာ်မုာ်အီၤန့ၣ်သ့ၣ်တဖၣ်န့ၣ်လီၤ. အစ့ၣ်ထံကီၢ်မးန့ၣ် လဲၤနုာ်လီၤတၢ်အိၣ်ဖှိၣ်တန့ၢ်ဒီး အဃိသတးဒီးဘၣ်တၢ် ban အီၤ လၢအစ့ၣ်ထံလၢထံဂုၤကီၢ်ဂၤက့ၤ တဲဝဲဒၣ်. ဝံၤဘျီန့ၣ် တၢ်ကစီၣ်ကွဲးဝဲဒၣ်ဆူမဲာ်ညါ လၢတၢ်လဲၤထံၣ်လိာ်သးတဘျီညါအံၤန့ၣ်ဒီး မ့ၢ် online အဝဲကွဲမုာ်ဝဲဒၣ် India ပှၤဒိၣ်ကျိၣ်ဒိၣ်စ့သ့ၣ်တဖၣ် လၢကလဲၤဘျၢလီၤကျိၣ်စ့လၢကီၢ်ပယီၤအပူၤ လီၤဆီဒၣ်တၢ် project ကိးဝဲဒၣ် Yadanabon Cyber City ကဲဝဲဒၣ် ဝ့ၢ်လၢအလၢပှဲၤဒီး technology အသီတဝ့ၢ်လၢကီၢ်ပယီၤအပူၤ, ကွဲမုာ်ဝဲဒၣ်လၢ ကီၤလၤသူပှၤဒိၣ်ကျိၣ်ဒိၣ်စ့သ့ၣ်တဖၣ်န့ၣ် ကလဲၤဘျၢလီၤကျိၣ်စ့အီၣ်ဘၣ် တဲဝဲဒၣ်တၢ်တကွဲးအံၤဒိၣ်ဖုဧၢ, ယုၢ်ဝဲဒၣ်မံၤလၢပှၤန့ၣ်ကနၣ်မုာ်ဂ့ၤမးနၤ, ကိးဝဲဒၣ်လၢ cyber city တဲဝဲဒၣ်ကန့ၣ် မ့ၢ်ဝ့ၢ်လၢကလၢပှဲၤဒီး technology လီၤ. ဒီးထံကီၢ်ဒ်သိးဒီးကီၢ်ပယီၤဒ်သိးဒီး North Korea ပှၤဒိၣ်တပာ်ဆံးတန့ၢ်ဘၣ်ပှၤတဂၤ, အဂ့ၢ်အကျိၤမ့ၢ်တဖျါလၢတၢ်ချၢဘၣ်နာ်က့, လၢတၢ်ကိးပူၤခးဟံးခးဖိယ့လီၤ. ဒ်သိးဒီးန North Korea အဂီၢ်န့ၣ် ပာ်ဆံးတဂ့ၤ, အကစၢ်ကျီၤကျါဒၣ်ဝဲန့ၣ် အ့ၣ်ကိၣ်လိၣ်တလိၣ်ယ့လီၤ. အဃိသတးဒီးန့ၣ် နမ့ၢ် online သနာ်က့ မၢဝဲဒၣ် India ပှၤဒိၣ်ကျိၣ်ဒိၣ်စ့ လဲၤဘျၢလီၤကျိၣ်စ့ လၢအသုဝဲသ့ၣ်တဖၣ်ထံကီၢ် တဲဝဲဒၣ် Yadanabon Cyber City အံၤန့ၣ် အိၣ်သူၣ်လီၤအသးလၢ Mandalay တဲဝဲဒၣ်, ဝံၤဘျီန့ၣ်ဒီး မ့ၢ် online confirm ဝဲ, တဲဝဲဒၣ်မ့ၢ်ဘၣ်ဃးဒီးခိၣ်ဃၢၤ nation န့ၣ်ဒုး လၢပှဲၤလီၤ တဲဝဲ, ဃံလၤဂ့ၤမး ကလံၤဆှံတဲဝဲ အဃိသတးဒီးန့ၣ်ဒီး မ့ၢ်ဝဲဒၣ် တၢ်လီၢ်ကြၢးလၢ ကလဲၤဘျၢလီၤကျိၣ်စ့အလီၢ်တတီၤဒိၣ်မးန့ၣ်လီၤ. နာ်အီၤသ့ တဲဝဲဒၣ်, မ့ၢ် online လဲၤကၠီၤညါဝဲဒၣ်လၢကီၤလၤသူ ပှၤဒိၣ်ကျိၣ်ဒိၣ်စ့သ့ၣ်တဖၣ်န့ၣ် အအိၣ်ကကန့ၣ်, ဝံၤဘျီန့ၣ်ဒီး တဲဝဲဒၣ် အတၢ်ကတိၤသ့ၣ်တဖၣ်န့ၣ်ဒီး ကဲထီၣ်ဝဲဒၣ်သးဖဲမဟါတနံၤ ဖဲလါထီၣ် 31 သီလါမ့ၤ ဖဲအပူၤကွံာ်န့ၣ်လီၤ. ဝံၤဘျီန့ၣ်ဒီးတကးဒံးဘၣ် တဲဝဲဒၣ်လၢအဝဲကွဲမုာ်စ့ၢ်ကီးဝဲဒၣ်လၢ ကီၤလၤသူပှၤဒိၣ်ကျိၣ်ဒိၣ်စ့သ့ၣ်တဖၣ်န့ၣ် ကဘျၢလီၤ ကျိၣ်စ့ကိးဝဲဒၣ် Kaladan, Kaladan ဝံသးစူၤ, Dan ဝဲ, Ban ဝဲ, ဒ်မ့ၢ်လီၤ Kalaban မ့ၢ်ဧါ Kaladan ဝဲ, ဝါဃီလံာ်မဲာ်ဖျၢၣ်ဒီး ပၢပၢဒီးဖးတထံၣ်ထံၣ်တဘၣ်လီၤဒီး Kaladan, Kaladan, အဝဲန့ၣ် မ့ၢ်ဝဲဒၣ် တၢ်ပကတဲဒ်လဲၣ် အကဲဘၣ်ဃးဒီးကျဲ, ယိၤကိးဝဲဒၣ်လၢ ขนส่งมวลชน ကျဲလၢ ပှၤစံၣ်ထီၣ်စံၣ်လီၤ ပှၤဆှၢထီၣ်ဆှၢလီၤတၢ်, ပှၤ bus ကါသ့ၣ်တဖၣ်စံၣ်ထီၣ်စံၣ်လီၤတၢ် တီထီၣ်တီလီၤတၢ် အကျဲတဘိ, မၢဝဲဒၣ် India လဲၤဘျၢလီၤကျိၣ်စ့, ဒီးကမ့ၢ်ဝဲဒၣ်ကျဲတဘိလၢအ join ဝဲဒၣ် ယိၤ ပယီၤ ဒီး India အကီၢ်, မ့မ့ၢ်လၢယိၤ ဒီးပယီၤအကျဲန့ၣ်ဒုး မ့ၢ်အိၣ်လၢလါဟဲလီၤတုၤဖဲအံၤ လဲၤတုၤလၢန့ၣ် ယိၤတ့န့ၢ်လွဲၢ်ဖးယံာ်လံယဲၢ် လဲၤတုၤလီၤဖဲလဲၣ် Asian Highway န့ၣ် ဝဲတ့လီၤန့ၢ်ဖးယံာ်လံ. ဘၣ်ဆၣ်နာ်က့ဒီး မ့ၢ်လၢန့ၣ်တကပၤဃီန့ၣ် အတၢ်န့ၣ်လဲၤတုၤန့ၢ်လၢကီၢ်လၤသူကီၢ်လံအဒုးပတဲတသ့ဘၣ်. အဃိသတးဒီးကျဲတဘိန့ၣ်ဒီး အဝဲ မင်းအောင်လှိုင် ကွဲမုာ်ဝဲဒၣ် ကီၢ်လၤသူပှၤဒိၣ်ကျိၣ်ဒိၣ်စ့သ့ၣ်တဖၣ်လၢကလဲၤဘျၢလီၤသကိးကျိၣ်စ့ တ့ထီၣ်န့ၢ်ကျဲတဘိအံၤ, ယကနၣ်ကနၣ်ကီၢ်လၤသူကဘၣ်ယူဖၢပ့ၤဝဲတဂၤလဲၣ် တမ့ၢ်လၢအဝဲ ယူဝဲဒၣ်န့ၢ်ဘၣ် ယဆိကမိၣ်ကန့ၣ်မး. အဃိသတးဒီးန့ၣ် တဲဝဲဒၣ်လၢကျဲအဝဲန့ၣ် မ့ၢ်ကဲထီၣ်ပာ်ထီၣ်မ့ၢ်ဝံၤန့ၣ်ဒီး ကမ့ၢ်ဝဲဒၣ်တၢ် ပကတဲကလီၤလဲၣ် ဆှၢထီၣ်ဆှၢလီၤအကျဲဖးဒိၣ်တဘိ လၢ ASEAN ထံကီၢ်အပူၤ ဒီး India အကီၢ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် မင်းအောင်လှိုင် အဂ့ၢ်အကျိၤ တဆံးတက့ၢ်လီၤ လၢ မၤတံၣ်ဆိ online ကွဲးလီၤဝဲဒၣ် အနီၢ်ကီၢ်န့ၣ် ကွဲးဝဲဒၣ်ယၢၤထီၣ်ဝဲတၢ်ဂ့ၢ်တၢ်ကျိၤလၢအပူၤကွံာ် ဘၣ်ကကးဖးထီဖးယွဲၢ်ယလဲၤကပာ်ဝံၤပူၤကုာ်ပူၤကုာ်ဃီ ယကနၣ် အဝဲယၢၤထီၣ်က့ၤဝဲဒၣ်လၢအပူၤကွံာ်တၢ် တဂ့ၤတဝါဘၣ်လၢမၤဝဲဒၣ်သ့ၣ်တဖၣ် အထီတလၢတၢ်တခါန့ၣ် ပှၤသ့ၣ်ညါလၢာ်လံ. အဝဲအံၤမ့ၢ်ဝဲဒၣ် မၤတံၣ်ဆိ online အဝဲကွဲးဖျါထီၣ်ဝဲဒၣ်ဘၣ်ဃးဒီး Narendra Modi တူၢ်လိာ်ဝဲဒၣ် မင်းအောင်လှိုင် ပယီၤအ president န့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.